ဒီတဘ့ၣ်အပူၤ သုးကီၣ်ကးတၢ်မၤသံမၤဝီတဖၣ်အဃိ စးထီၣ်လၢ 2022 နံၣ် လါမ့ၤ 1 သီနံၤဒီး တုၤ 2024 နံၣ် လါမ့ၤ 15 သီနံၤ ခံနံၣ်အတီၢ်ပူၤ လီၢ်ကဝီၤကမျၢၢ် 1446 ဂၤသံဝဲအဂ့ၢ် BNI ကရၢလၢအိၣ်ခိးကွၢ်သုးဂ့ၢ်ဝီတၢ်သဘံၣ်သဘုၣ်တဖၣ် ထုးထီၣ်ပာ်ဖျါဃာ်ဝဲဒၣ်ဖဲ လါမ့ၤ 27 သီနံၤန့ၣ်လီၤ. တၢ်မၤနီၣ်မၤဃါဃာ်တၢ်မၤသံပှၤကညီယဲၢ်ဂၤဆူဖီခိၣ် တၢ်မၤသံဒီဒူၣ်ဒီထၢတဖၣ်ဝံၤ ခံနံၣ်အတီၢ်ပူၤ တၢ်မၤသံဒီဒူၣ်ဒီထၢ တၢ်မူးတၢ်ရၤအိၣ်ထီၣ်ဝဲ 154 ဘျီအဂ့ၢ်စံးဝဲန့ၣ်လီၤ. ဖဲန့ၣ်အကျါ တၢ်ကဲထီၣ်အသးလၢစကဲကီၢ်ခီအပူၤ 48 ဘျီဒီး မ့ၢ်ဝဲအါကတၢၢ်ဝံၤ မ့မ့ၢ်ကီၢ်စဲၣ်ရခၢၣ်ပူၤတခီ တၢ်ကဲထီၣ်တ့ၢ်အသး 16 ဘျီဒီး မ့ၢ်ကီၢ်စဲၣ်တဘ့ၣ်လၢတၢ်ကဲထီၣ်သးအါကတၢၢ်န့ၣ်လီၤ. မါဒလ့ကီၢ်ခီအပူၤတခီ ကဲထီၣ်ဝဲ 14 ဘျီအသိး ကခ့ၣ်, ယိၤဒိၣ်, ကရ့ၣ်နံၣ်, ခၠီ, ပကိး, တနီသရံၣ်ဟီၣ်ကဝီၤတဖၣ်အပူၤစ့ၢ်ကီး တၢ်မၤသံဒီဒူၣ်ဒီထၢတဖၣ်အိၣ်ဝဲအဂ့ၢ် BNI အလံာ်ပာ်ဖျါအပူၤပာ်ဖျါဃာ်ဝဲလီၤ. တၢ်မၤသံဒီဒူၣ်ဒီထၢတဖၣ်အကျါ တၢ်ဖီၣ်န့ၢ်ဆူၣ်မၤသံမၤဝီတၢ်တဖၣ်ပာ်ဃုာ်ဝဲအသိး ကလံၤကျါဒီးကျိဖးဒိၣ်တဖၣ်အဃိ ပှၤဘၣ်သံတဖၣ်ပာ်ဃုာ်ဝဲန့ၣ်လီၤ. ဖဲ 2024 နံၣ် စးထီၣ်လၢလါယနူၤအါရံၤဒီးတုၤလၢလါမ့ၤ 15 သီအတီၢ်ပူၤစ့ၢ်ကီး တၢ်မၤသံဒီဒူၣ်ဒီထၢအိၣ်ထီၣ်တုၤ 14 ခါဝံၤ ကလံၤကျါတၢ်ဒုးအဃိ ပှၤဘၣ်သံစ့ၢ်ကီးအိၣ်ဝဲအဂ့ၢ် ပာ်ဖျါဝဲဖဲအလံာ်ပာ်ဖျါအပူၤန့ၣ်လီၤ. ဖဲလါမ့ၤ 11 သီနံၤ တၢ်ကဲထီၣ်တ့ၢ်သးဖဲစကဲကီၢ်ခီ မ့မီၢ်ကီၢ်ဆၣ် လၢထိၣ်ထီသဝီပူၤ သုးကီၣ်ကးမၤသံကွံာ်လီၢ်ကဝီၤကမျၢၢ် 32 ဂၤအံၤန့ၣ် ဖဲလၢ 2024 နံၣ်အတီၢ်ပူၤ တၢ်ပာ်ပနီၣ်အီၤဒ်တၢ်မၤသံဒီဒူၣ်ဒီထၢလၢလီၤရၢ်လီၤစၢၤအဂ့ၢ် BNI တဲဝဲန့ၣ်လီၤ.